ခါညါန့ၣ် ဝဲယမံၤပှၢ်ဘၣ်လၢအီညၣ်ကိၣ်နီၤ ပုၢ်ဝဲၢ်ဖိနီၤ, ဟဲအီၣ်ဘၣ်တကိးတမ့ၢ်ဘၣ်နီၤ ပုၢ်ဝဲၢ်ဖိနီၤ လဲၤဟဲဖီဘၣ်တကိးနီၤ, ကဘၣ်ဒီးနီၤ, ကမၤအီၣ်ကလဲၣ်. ညၣ်ကိၣ်နီၤ ကွၢ်ဒ်လဲၣ်လဲၣ်နီၤ ပုၢ်ဝဲၢ်ဖိ ပသးသၣ်, သးအံၤခးဖျီဘဲဝံၤမးနီၤ ပဒၢလီၤ. သ့လီၤထံလံ, ဖံဒံးတၢ်လၢတကၠိ, တဘၣ်ဒီးချီ ဖးလၢက့နီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ်ကိးဂၤဒဲး ပှၤ, တဟါညါန့ၣ် ဝဲယမံၤပှၢ်ဘၣ်လၢအီညၣ်ကိၣ်နီၤ ပုၢ်ဝဲၢ်ဖိနီၤ, ကွၢ်ယမါတဂၤ လဲၤပှ့ၤညၣ်ကိၣ်, ဘၣ်လၢနၤယံာ်ညါ လဲၤပှ့ၤညၣ်ကိၣ်ကဲညၣ်ကိၣ်ဒံးနီၤ, လဲၤပှ့ၤညၣ်ကိၣ်မး လဲၤဘုညၣ်ကိၣ်တဲတဘၣ်နီၤ ပုၢ်ဝဲၢ်ဖိနီၤ, ပှၤတဟါညါဒ် ဖီဒၣ်တၢ်ခံးကဲနီၤ ပုၢ်ဝဲၢ်ဖိနီၤ, အံၤ ညၣ်ကိၣ်တခါကဖီဟံးလၢနီၤ ပုၢ်ဝဲၢ်ဖိ ကွၢ်ဘၣ်တကိးနီၤ, မုၢ်ဆါန့ၣ် ယလဲၤဃုတၢ်ဒီးယနီၤ ပုၢ်ဝဲၢ်ဖိ ယလဲၤဃုတၢ်ဒီး သွဲၣ်ခါအ့ၣ်နီၤ ပုၢ်ဝဲၢ်ဖိနီၤ သွဲၣ်ခါအ့ၣ်ခါအံၤ ကမၤမုၢ်တိၢ် ညၣ်ဒၢနီၤ ပုၢ်ဝဲၢ်ဖိနီၤ, ကွၢ်ဘၣ်တကိးနီၤ ပုၢ်ဝဲၢ်ဖိ ပုၢ်ဝဲၢ်ဖိနီၤ တၢ်တဘျီဒ်ဖီတၢ်တၢ်ခံးကဲနီၤ ပုၢ်ဝဲၢ်ဖိနီၤ, ဝဲယကိးဒ့မုၣ်ခံဂၤ ဟဲအီၣ်မ့ၤဘၣ်တကိးနီၤ, ယမံၤပှၢ်, ယမံၤပှၢ် ဝဲဘၣ်လၢအီညၣ်ကိၣ်နီၤ ပုၢ်ဝဲၢ်ဖိ အီလၢညၣ်ကိၣ်ဒီးကဖီဟံးလၢနီၤ, ယကိးလီၤဒ့မုၣ်ခံဂၤလၢဟဲအီၣ်ဘၣ်တကိး ဒ့မုၣ်လီၤအဲၣ်ခံဂၤနီၤ, ဒ့မုၣ်လီၤအဲၣ်ခံဂၤလဲၣ်. ပှၤ ဟဲအီၣ်ဘၣ်တကိးတမ့ၢ်ဘၣ်နီၤ ပုၢ်ဝဲၢ်ဖိနီၤ လဲၤဟဲဖီဘၣ်တကိးနီၤ, ဖီဒၣ်တၢ်ခံးလံဒီး မၤတဘၣ်ဘၣ်နီၤ ပုၢ်ဝဲၢ်ဖိနီၤ, မုၢ်ဟါလီၤလံ, အံၤခါအံၤဒ့မုၣ်ဖီမ့ၤနီၤ, ဖီမ့ၤကနၤနီၤ ပုၢ်ဝဲၢ်ဖိ ဒ့မုၣ် ဒ့မုၣ်ဖီလၢသ့ဟၢတၢ်ဒီးနီၤ ပုၢ်ဝဲၢ်ဖိနီၤ, မတၤဒ်ဒီးလဲၣ်, ကဘၣ်ဒီးနီၤ, ကမၤအီၣ်ကလဲၣ်, ချီအီၣ်ခိၣ်ထံနီၤ, ပုၢ်ဝဲၢ်ဖိနီၤလဲၣ်, တဘၣ်ဒီးနီၤ ပုၢ်ဝဲၢ်ဖိ, သ့ဟၢတၢ်ဒီးဝံၤန့ၣ် ကျီညၣ်ကိၣ်နီၤ ပုၢ်ဝဲၢ်ဖိနီၤ, အမၤကျီညၣ်ကိၣ်ဒီး ကၠီပိၢ်ကစၢ်ဝဲမၤလီၤနီၤ. ပုၢ်ဝဲၢ်ဖိနီၤ လဲၤမၤညၣ်ကိၣ်, ညၣ်ကိၣ်တခါအံၤ ဘၣ်မၤထံချီကဲနီၤ ပုၢ်ဝဲၢ်ဖိနီၤ, မၤထံချီစ့ၢ်ကီး အဝဲ အကံၣ်, အကံၣ်တဲတဘၣ်ဘၣ် အကံၣ်အဘျိးတဲတဘၣ်ဘၣ် ပုၢ်ဝဲၢ်နီၤ ဘၣ်ထၢၣ် နၢစံးနီၤ တၢ်ခါနၢစံးဘၣ်နီၤ ပုၢ်ဝဲၢ်နီၤ ဖီဒၣ်နီၤ မံၤပှၢ်ဘၣ်လၢအီၣ်ညၣ်ကိၣ်ဒီး ဘၣ်မၤမူနီၤနီၤ ပုၢ်ဝဲၢ်နီၤ ကဖီဖးန့ၣ်နီၤ, လၢဘၣ်တၢ်ကမူၣ်ဘၣ်လၢ တၢ်ကမူၣ်မ့ၢ်ဧါ, သ့ၣ်ဝၣ်ဒၣ်, တၢ်ကမူၣ်ဘၣ်လၢ အံၤနီၤ ပုၢ်ဝဲၢ်ဖိနီၤ လဲၤ ညၣ်ကိၣ်နီၤ ကွၢ်ဒ်လဲၣ်လဲၣ်နီၤ ပုၢ်ဝဲၢ်ဖိ, ညၣ်ကိၣ်, ညၣ်ကိၣ်ဒ်ဖးန့ၣ်နီၤ, ကဲအမိၢ်နီၤ ပုၢ်ဝဲၢ်ဖိနီၤ, တၢ်ခါဘၣ်ထၢၣ်ဝဲ ဘၣ်ထၢၣ်ဝဲ ခါတဒံၣ်, အံၤနီၤ တဒံၣ်ခါ, နထၢၣ်ဝဲခါဘၣ်နီၤ ပုၢ်ဝဲၢ်ဖိနီၤ. အံၤနီၤ ပုၢ်ဝဲၢ်ဖိနီၤ ဒီလီၤညၣ်ကိၣ်လံနီၤ ပုၢ်ဝဲၢ်ဖိ, ဖီဒုးဘၣ်ဖီဖးန့ၣ်နီၤ ပုၢ်ဝဲၢ်ဖိနီၤ, ဖီဝံၤဝံၤအီၣ်ကကးနီၤ ပုၢ်ဝဲၢ်ဖိ, အီၣ်တကးဘၣ်ဒီး ဒ့မုၣ်ခံဂၤန့ၣ် ဟံၣ်ဒုးက့ၤလၢဟံၣ်ဘၣ်နီၤ, မၢမံၤကီၢ်လၢဟံၣ်လီၤ. ဟဲလၢဒ့မုၣ်နကုၢ်အီၣ်ကွၢ်နသွံဖးအံၣ်ခါနီၤ မံၤလံဧါ, မံၤလံဘိသ့ၣ်ထံဘၣ်လံ. လၢကတ့အီၣ်မုၢ်တိၢ်သွံဖးအံၣ်. ဒီးလီၤ, တယီၤကမူၣ်, ဒီးလီၤတယီၤကမူၣ်. လၢကွၢ်ကဘိးလဲၣ်, မွဲသၣ်ဒီးလီၤန့ၣ် မွဲသၣ်ကမူၣ်ထံကီးဘၣ်လဲၣ်, မွဲသၣ်ကမူၣ်, ဒီးလီၤမွဲသၣ်ကမူၣ်ဒီးပသၢသၣ်, တယီၤကမူၣ်ဝံၤလံ, ဘၣ်ဖံးခွး ပသၢသၣ်, မ့ၢ်ကမူၣ်ပသၢသၣ်ဒီးတယီၤနီၤ, ကၠီသးမ့ၢ်ထီၣ်တစဲးဒံးဧါ, လီၤကဒၢလီၤ သွံဖးအံၣ်ဒီးညၣ်ဒၢး တ့အီၣ်မုၢ်တိၢ်. သွံဖးအံၣ်ခးဖျီဘဲဝံၤမးနီၤ ကဒၢလီၤ. အံၤနီၤ ပုၢ်ဖိဝဲၢ်ဖိနီၤ, သွံဖးအံၣ်လီၤလံနီၤ, ကမၤမှံသိ, ဝဲခါအံၤ သ့ၣ်ညါဒၢး, ညါဒၢးမး, လၢညါဒၢးနၤ ညါဒၢးလီၤဒံး. ယဒၢးလီၤလၢဖျၢၣ်ဒီး ခံဖျၢၣ်နီၤ ပူၤနီၤ, ညါဒၢးခံဖျၢၣ်, အံၤ သုခါအံၤတခါအံၤ လဲၤဃုလၢမုၢ်ဂီၤနီၤ ပူၤဖိနီၤ, လဲၤဃုလၢမုၢ်ဂီၤ မုၢ်ဆါ, ဟးက့ၤတ့အီၣ်ဒီးလၢမုၢ်ဟါပူၤဖိနီၤ, ပှၤတၢ်တဘျီတ့အီၣ်ဒီးတၢ်ခံးန့ၣ်ပူၤဖိ. တ့ဒီးအံၤတၢ်ဆိကမိၣ်နီၤ ပူၤဖိနီၤ. ဘၣ်ဂီၢ်ထီၣ်ကဲး, ဟ့ၣ်ဒုးကလးတတးဖိ အံၤတၢ်ဆိကမိၣ်မ့ၢ်ဝဲလီၤ, ဃ့ဃာ်ဘၣ်ဒီး ကဲလီၤ အိၣ်ခ့လီၤ. အံၤနီၤ ပူၤဖိနီၤ, ဒီးညါကိၣ်ဝံၤလံ တၢ်တခါအံၤလၢတဘူၣ်ဘၣ်, အံၤနီၤ, လဲၤသိးလါလံနီၤ ပူၤဖိနီၤ, ကတ့လီၤ သိးကလးလံ, တ့လီၤမ့ၢ်ဝဲတၢ်နီၤ ပူၤဖိ, မၤနမူန့ၣ်ကဲးနီၤ ပူၤဖိနီၤ, မၤနမူန့ၣ် မၤတ့လီၤညါကိၣ်နီၤ. ညါကိၣ်လီၤလံ ပူၤဖိလၢညါကိၣ်လဲၣ်, ပှၤပူၤဖိလဲၣ်, အံၤပူၤဖိနီၤ တ့လီၤထံဝံၤလံ, ဟ့ၣ်ဒုးတၢ်လၢတကၠိ, ဟ့ၣ်ဒုးတၢ်လၢတကၠိမး, ဘၣ်ဆၣ်ကွၢ်နီၤ ပူၤဖိနီၤ, အခါအံၤ အံၤသၣ်ဆိကမိၣ်ဘၣ်ဂီၢ်တဘၣ်ဂီၢ်တဲတဘၣ်နီၤ ပူၤဖိနီၤ. အံၤနီၤ ပူၤဖိနီၤ ကွၢ်ဘၣ်ဒိကမံၤဒံးနီၤ, မၢပှၤမူပှၢ် စၢကွၢ်ဒ်ဝံအဆၢတဲတဘၣ်နီၤ, အံၤသၣ်ဆိကမိၣ်ဘၣ်ဂီၢ်တဲတဘၣ်ဘၣ်. လိၣ်အံၤသၣ်စဲး. ဖဲလၢအံၤသၣ်ဝံၤလံနီၤ ပူၤဖိနီၤ, ကဲပှၤမူပှၢ်တဲဝဲဒၣ်လၢအံၤသၣ်တစဲး, အံၤသၣ်ဘျါသ့လၢအံၤသၣ်နီၤ, အံၤသၣ်ဟီလီၤသ့လၢထံနီၤ ပူၤဖိနီၤ. ပှၤပူၤဖိလီၤအီၣ်မးမ့ၢ်, ပှၤလီၤအီၣ်တပှၢ် နမူတပှၢ်နီၤ ပူၤဖိနီၤ. ထံဆးလီၤ, ပူၤဖိနီၤ မှံသိဝံၤတကပၢၢ်လံ, အိးထီၣ်တၢ်န့ၣ် ညါကိၣ်နီၤ ပူၤဖိနီၤ, အဝံၤန့ၣ် ကအီၣ်မံနီၤ ပူၤဖိနီၤ, ဝဲလီၤဘဲမံတဂ့ၤလၢၤဘၣ် မုၢ်ဟါလီၤန့ၣ်, အံၤနီၤ ပူၤဖိနီၤ လဲၤတဘၣ်ဒီး ချီမံလံနီၤ ပူၤဖိနီၤ, အံၤသၣ်ဆိကမိၣ်ပာ်တဲတဘၣ်ဘၣ်နီၤ ပူၤဖိနီၤ. စးဒ့မုၢ်အံၤသၣ်ဆိကမိၣ်ပာ်လံနီၤ ပူၤဖိနီၤ, တၢ်နံၤတၢ်အီၣ်ဒီး တၢ်အီၣ်ဖးန့ၢ် ပူၤဖိနီၤ, ညါကိၣ်လးထီၣ်လံ ပူၤဖိ, ဘၣ်ခိးတကၠိၢ်နီၤ ပူၤဖိနီၤ, လဲၤလီၤဘဲမံတကဲးန့ၣ်, ကဲလဲၣ် ဖိဒိၣ်မုၣ် ဒ့မုၣ်ခံဂၤလီၤဘဲမံလံဧါ. ဝံသးခံန့ၣ် တသးပူၤန့ၣ် လီၤဘဲတကဲလၢၤဘၣ်နီၤ ပူၤဖိနီၤ, တၢ်ဆိကမိၣ်ဟဲအီၣ်စၢၤလဲၣ် တပၣ်ဒီး ဟဲဘၣ်လၢဟဲမၤစၢၤနီၤ ပူၤဖိနီၤ, ဒ်သိးကန့ၣ် ပူၤဖိနီၤ ဒ်သိးဟဲအီၣ်စၢၤ ဟဲမၤစၢၤနီၤ ပူၤဖိနီၤ, တၢ်ဖီတၢ်နီၤ ကးတစဲးဒံးဧါ, မ့ၢ်ယၤဒၣ်ဘၣ်, မ့ၢ်နီၤ, လၢယၤလီၤအဲၣ်မးနီၤ ပူၤဖိနီၤ. အံၤနီၤ ပူၤဖိနီၤ, လးထီၣ်ဖးယံာ်ဒံးနီၤ ပူၤဖိနီၤ, ကအီၣ်လီၤကွၢ်ဒ် အထံလီၤသ့ယၤမး မၤစၢၤတဘၣ်ဘၣ် ပူၤဖိနီၤ, ပှၤထံသ့လီၤသ့နီၤ ပူၤဖိနီၤ, ယဟဲကွၢ်ဝံၤလီၤ, ကွၢ်န့ၣ်လီၤအီၣ်မးနီၤ ပူၤဖိနီၤ, ယကစၢ်ကွၢ်လီၤအဲၣ်မး ကွၢ်ယမံၤကွၢ် ယမံၤကွၢ်လၢယဒ့မုၣ်လၢယမါ ယဖိလၢၤဘၣ် လီၤအီၣ်ယတဲတဘၣ်နီၤ ပူၤဖိနီၤ, ညါကိၣ်လံ ခွဲးဆူၣ်ဆူၣ်တဘူၣ်ဘၣ်နီၤ ပူၤဖိနီၤ, ဒ်သိးကလီၤဘျဲၣ်နီၤ, စးကွၢ်ထံဒ် ဘၣ်, လိၣ်တကဲးနီၤ ပူၤဖိနီၤ, န့ၣ် တၢ်တခါအံၤ ပှၤကိးကလဲၣ်, ဆိကမိၣ်နီၤ, ပှၤလံပူၤဖိနီၤ ပှၤသ့ၣ်အါတလဲၤ ဝံသးစူၤလီၤတဲာ်လီၤ, ဝံသးစူၤလီၤထဲလဲၣ်နီၤ ပူၤဖိနီၤ, လိၣ်တၢ်ဆံၣ်, တၢ်ဆံၣ်လဲၣ်, တၢ်မူဒီး တၢ်မူဒီး ဘၣ်သ့ၣ်တၢ်မူဒီးတကဲးနီၤ ပူၤဖိနီၤ, ယတဲတၢ်ဆံၣ်လဲၣ် တၢ်ဆံၣ်ဒီး, ကဲ ပာ်လံ ဟံၣ်ဒုးတၢ်လၢတကၠိလီၤနီၤ ပုၢ်ဝဲၢ်နီၤ, တကၠိဒုးအီၣ်မ့ၤလီၤ, အီၣ်မ့ၤတမ့ၢ်ဘၣ်ယါမ့ၤလီၤနီၤ ပုၢ်ဝဲၢ်နီၤ, ပှၤလီၤဘဲမ့ၤတကဲဘၣ်န့ၣ်, ကတနီၤလီၤယဲပုၢ်ဝဲၢ်, ပုၢ်ဝဲၢ်နီၤ, ကသ့ဒီးသးနၢမူဒီးနီၤ တၢ်ခါဘၣ်ကီးယါလဲၣ်, ဖးဆံဒွးနီၤ ပုၢ်ဝဲၢ်နီၤ ပုၢ်ဝဲၢ်အံၤ ဖးဆံဒွးန့ၣ်, မ့ၢ်မနၢမူတကဲး ကွၢ်လံ, ဟဲကွၢ်အိၣ်ဘိလံ, ဟံၣ်ဒုးတၢ်လၢတကၠိလီၤနီၤ ပုၢ်ဝဲၢ်နီၤ. စၢကွၢ်ထံမးယတဲပာ်ဘၣ်, ထံဆးလံ, တနၤလၢကၠိလီၤ, တနၤ, အံၤနီၤ ပုၢ်ဝဲၢ်နီၤ, တ့ဝဲတ့ဝဲလၢဟံၣ်ပူၤ အီၣ်မ့ၤကီးအီၣ်မ့ၤတၢ်ချၢနီၤ ပုၢ်ဝဲၢ်နီၤ, တနၤလီၤ. ညၣ်ကိၢ်မံၤလံနီၤ ဒီပုၢ်ဝဲၢ်ကွၢ်လၢ, လီၤညၣ်ကိၢ်လီၤ ဝ့ၢ်နၢမူနၢစီတကးလၢ လၢနီၤ ဖျၢၣ်လီၤညၣ်ကိၢ် ညၣ်ကိၢ်ဒံဖးဒိၣ်ကံ, အံၤလၢအံၤ, ထံ, ခုထီၣ်လံနၢမူလီၤ, ပှၤနၢမူထံလီၤ ဘဲအီၣ်, အဒံဖးဒိၣ်ကံလၢ, အဒံဖးနီၤ အီၣ်မ့ၢ်ဧါ, အီၣ်အဒံမ့ၢ်မ့ၢ်အီၣ်ဃိသးက့ၤနီၤ, အံၤလၢ, ခီအီၣ်ဃ့ထးဒ့သူဃ့ထးယဲၢ်, ဆံးဆံးဟဲဟဲနီၤ. လီၤဘၣ်ကံ, ဖျါ, လံလဲၤ, အံၤနီၤ ပုၢ်ဘိဖိနီၤ ပှၤဘိးလီၤမ့ၤလံနီၤ, ကဲလီၤလီၤ ဖိဒိၣ်ကၢ်လံၤသ့ၣ်ဧၢ, ဝဲဒၣ်, ပှၤမၢမ့ၤပှၤအီၣ်ကွၢ်, အမၤစံလီၢ်လံမး ကၢ်တဘၣ်မးနီၤ ညါကိၢ်လဲၣ်, ခနၣ်ဝဲဒၣ်ဟုဘၢဒုးကဒိၣ်လီၤကဒါဒီးဘၣ်ဒီး, တၢ်တဘျီအမ့ၢ်တၢ်ခံးကျါနီၤ ပုၢ်ဘိဖိနီၤ. ပုၢ်ဘိဖိနီၤ ကအီၣ်မ့ၤလီၤ ပုၢ်ဘိဖိ, အီၣ်မ့ၤပှၢ်ဘျၢဟီ, ညါကိၢ်, တၢ်ခါညါကိၢ်နီၤ ပုၢ်ဘိနီၤ, တၢ်တခါအံၤညါကိၢ် တၢ်ခါလူၢ်ဆံနီၤ ပုၢ်ဘိနီၤ, လူၢ်ဆံတခါအံၤ ကီၢ်ချၢပှၤထံၣ်မ့ၢ်မၤလီၤ, အံၤတၢ်ခါမူသိညၣ်ဒၢနီၤ ပုၢ်ဘိ, တၢ်ခါမူသိညၣ်ဒၢန့ၣ် အကဲ မူသိတခါအံၤနီၤ ပုၢ်ဘိဖိနီၤ, အံၤလၢအံၤ, လၢတဘၣ်ဒီးချီ လၢမး, ကီးကးသၣ်, ကစိယဲၢ်ဒီး, လၢမ့ၢ်ပှၢ်, ညါကိၢ်ဝံၤဧါ မ့ၢ်ပှၢ်, အတၢ်တိၢ်ကဝံၤလီၤ, သွံဖးအံၣ်, သွံဖးအံၣ်, လီၤအီၣ်လီၤအီၣ်အံၤမး မ့ၢ်ကွၢ်ယၤ, အမ့ၢ်လၢလါကပီၤကျါလီၤဝဲ, လါတထီၣ်လီၤ, အိၣ်လၢဆၣ်လီၤဝဲ, အိၣ်လၢဆၣ်တမံၤလိလီၤ, အံၤနီၤ ပုၢ်ဘိဖိနီၤ အီၣ်မ့ၤလီၤလီၤ ပုၢ်ဘိဖိ, ပုၢ်ဖိဝဲၢ်ဖိမုၢ်ဖါတံၢ်အီဘူးအီယံာ်တဲတဘၣ်မး ပုၢ်ဘိနီၤ, ဟဲအီၣ်ဘၣ်မ့ၤဘၣ်တကီၢ်န့ၣ်နီၤ ပုၢ်ဘိနီၤ, မ့ၢ်ကဲလဲၣ်ဒ့မုၢ်အီၣ်ဝံၤမ့ၢ်ဧါ, ဝံၤဧါ, ဝံၤကိးလၢဒီး ပှၤမ့ၢ်ဘီကီးနီတမံၤယၤဘူၣ်ဝဲလဲၣ်, ဘီကီးန့ၣ်ပစိၤရးမး, နတဲဖိန့ၣ်မး နဘၣ်သီဆံဆံထီ နီၤ ပုၢ်ဘိဖိနီၤ ပှၤအီၣ်မ့ၤဘၣ်တကီၢ်အါ အီၣ်ဝံၤမးနီၤ ပုၢ်ဘိဖိနီၤ, အီၣ်မ့ၤဘၣ်တကီၢ် ဖးသူဘၣ်သးအီၣ်တကီၢ်မ့ၤလၢ, ဟဲကီးမးနီၤ, မ့ၢ်တဲနၤနၢ်ရၣ်သဲးလံလီၤပျံၤ နမၤတၢ်ခံခါဒံး, ဝဲပကီၢ်လၢညါ, နနီၢ်နလဲၤဃံ, မ့ၢ်အိၣ်လၢနီၤလၢန့ၣ်တကပၤဒဲး, အီၣ်ဘဲဘဲ, အီၣ်ဝံၤလၢက့ၤမံကၢညိၣ်လီၤသ့အီၤ, အီၣ်ကွၢ်ကးနီၤ, အီၣ်ဘၢဘၢ မ့မ့ၢ်လၢအသၣ်န့ၣ်ဝံၤ, အသၣ်အိၣ်ခံမံၤဆူန့ၣ် တၢ်ကီးကါသၣ်နီၤ ပုၢ်ဖိဖိနီၤ, အဝံၣ်မး ဆ့ၣ်လၢဘၣ် ဆ့ၣ်န့ၣ်ဖီဂၤ, အဝံၣ်မး, အဝံၣ်မးတမုၢ်, အဝံၣ်ဘၣ်ဆ့ၣ်န့ၣ်ဖီဒိၣ်, ပအီၣ်ဒၣ်အဖီဒီးအလၣ်မး, အလၣ်ဂၤနကွၢ်ကဲလီၤ အတပှၢ်ဘၣ်, နမူမး, နဘၣ်ဖိးအီၤ, သ့ၣ်ဖးအံၤဟးလီၤဃဲဝံၣ်တံၢ်ဒီး, သ့ၣ်ဖးအံၤဃဲဝံၣ်တံၢ်ဒီးနၤ, အီၣ်နီတဘျီ ဒီး, နဘၣ်ဖိးအီၤအံၤ နအီၣ်ဃုာ်ဒီးအလၣ်, အလၣ်လၢဘူးတၢ်လီၤသးဒ်, အံၤ နအီၣ်ဒီးမုၢ်တြီၢ်သ့ၣ်ဖးအံၤလဲၤလိာ်သးမး, ကီၢ်ကးသီ, မုၢ်တြီၢ်ကီၢ်ကး သ့ၣ်ဖးအံၤ သ့ၣ်ဖးအံၤ, တအီၣ်နီတဘျီ သ့ၣ်ဖးအံၤ တခီလၢနီၢ်ဆံးအီၣ်နီတဘျီဘၣ်. ဘျုးညါမ့ၢ်အါဒီး, ဘၣ်ယဒ့မုၣ်ဂၤမ့ၢ်စးနီၤ ဘျုးညါတဘျုးမးနီၤ, မၤစုမ့ၢ်ထီနီၤ, ဖဲလဲၣ်ဝံၤမ့ၢ်ယၤဒ့မုၣ်, ဝံၤနီၤ အီၣ်မ့ၢ်အါနီၤ, ဆွဲကသံ ဆွဲကစၢ်ဖီဧါ, ဆွဲကမုၢ်န့ၣ်နီၤ. မ့ၢ်လၢမံၤပှၢ်တၢ်ဒိးခါအံၤ လၢကီၢ်ချၢ အိၣ်နီတဘျီဘၣ်နီၤ, အိၣ်ဒုးအိၣ်တၢ်ခါအံၤ, မ့ၢ်ထွံၣ်နီတမုၢ်နီၤ, ထွံၣ်နီန့ၣ်အိၣ်, လၢသ့ၣ်ဖးအံၤအိၣ်ဘၣ်, သ့ၣ်ဖးအံၤဒုးအိၣ်ဘၣ်, မ့ၢ်ထွံၣ်နီန့ၣ်အိၣ်. Baby မံၤ, baby အီၣ်မ့ၢ်ဝံၤဧါ baby, ကလဲၤထံၣ်, ကလဲၤခူသူၣ်အီၣ်ဝံၤဧါ, ထံဆါမ့ၢ်ဧါ, န့ၣ်မၤနၢ်မလူနီၤ. တၢ်ဝံၤဒီးန့ၣ် ခုဒုးဖီဝံၤဒီး, ဖီဂၤမ့ၢ်ဒီး သုဘၣ်က့ၤသုအီၣ်မ့ၢ်အီၣ်ဝံၤက့ၤ, ဒ်သိးအသးလဲၣ်နီၤ, မၤသးဝံၤဒိၣ်ကဲ အညါလိၤ, အဟဲဘၣ်, သးပှၢ်ကဲ, အဘၣ်, အကပၢလီၤ. တၢ်ဒိးဒိၣ်, တၢ်ဒိးလၢပှၢ်ပူၤလဲၤလၢ, တၢ်ဃု, တၢ်တနံၣ်ထီၣ်ဘျီ, အံၤနၤ ပူဖိပူနီၤ တၢ်ဒိးခါအံၤနီၤ, လံၤဒ့လၢမုၢ်ဆါန့ၣ် လၢမုၢ်ဂီၤန့ၣ် ပူဖိပူနီၤ, ဟဲက့ၤ, တ့အီၣ်လၢဟံၣ် ဟဲက့ၤအီၣ်မ့ၤလၢဟံၣ်နီၤ ပူဖိပူနီၤ, မ့ၢ်မံၤဝဲဝံၤမ့ၢ်ဧါ, အဝဲ, ဒ်သိးညၣ်ခိၣ်ယၤလၢ, ကီၢ်ချၢအိၣ်ဧါ. ညၣ်ခိၣ်သူသူယၤအိၣ်ဒုးအိၣ်, ဝဲဆှၢဘျီတၢ်ဒီး, ထံၣ်ပူၤဘျီဘျီ, နဖီယၤနီၤ ယၤသးဒူၣ်ယၤလၢနီၤ, လဲၤတူၢ်ယဲၢ်ပူၤအါလၢ, ပှၤလၢကၠီၣ်ထီၣ်အသံနီၤ, အိၣ်လၢတူၢ်ယဲၢ်ပူၤလၢလဲၣ်ဒီး, ညၣ်တၢ်သ့ၣ်နီၤ ဒူၣ်ဆၢကသ့ၣ်ဧါ. Baby အီၣ်ညၣ်ခိၣ်ဒံးဧါ, ဘုဘၣ် OK အီၣ်လၢဆ့နီၤ, ကွၢ်ဝံၣ်မးဒီး ပူဖိပူနီၤ, ညၣ်ကံညါတဘ့ၣ်ဘ့ၣ်, ဘၣ်, အီၣ်ခိၣ်လၢယဲ, တဘၣ်ဒိးဒံး, 1 ကံလိ 3 ကံလိအိၣ်ဒံး, ပှၤပှၤ, မၤလၢအီၤအံၤ မ့ၢ်အိၣ် 3 ကံလိ 4 ကံလိနီၤ ဝံၣ်တံၢ်, ဝံၣ်တပှၤယၤ, ညၣ်ဒီးသူမွဲကျိဒီး, လၢညါတနံၣ်ခံနံၣ် ပှၤလဲၤ, တခီလၢရဲၣ်ရီၣ်ပှၤထုးဝဲယၤလဲၣ်, ပှၤဘၣ်တဘိ, အပံၤညါ, တဘိမးန့ၣ်မ့ၢ်, နီၢ်ကက့ၤမၤလၢကပၢၤဝဲကီးပၢၤဒီး ပှၤကွံာ်ဒံးအကၠီၤဆူန့ၣ်လံ, ဝဲအကနၣ်အိၣ်ယၤယၤမး, အိၣ်ယၤအိၣ်ယၤယၤ ပှၤကွံာ်ယၤပှၤထုး, ညၣ်အါဒၣ်, ညၣ်အါယၤန့ၣ် ပှၤထုးဝဲခံထံၣ်တၢထံၣ်ဘၣ်လဲၣ်, ဘၣ်ကပၤ ဘၣ်ခိၣ်သၣ်ခံဂၤ ဘၣ်မဲာ်ဧါ, ဘုလီၤ, တၢ်တခွဲကနၣ်ဒီး, ဘၣ်ကပၤယၤန့ၣ်ထုးထီၣ်န့ၣ်တဘၣ် ဘၣ်လၢပှၤတွံၢ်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  ဘၣ်ဘ့ၣ်ဒိၣ်တလၢန့ၣ်, န့ၣ်ကံလိ 20 30 အိၣ်လံ. အံၤနီၤ ပူဖိပူနီၤ, ဘၣ်ဒ့မုၣ်ဟဲအီၣ်မ့ၢ်န့ၣ်ခံဂၤနီၤ, အမ့ၢ်လၢဟးဃု လဲၤဃုတၢ်ဒိးန့ၣ်သၢဂၤ, အတဂၤဟဲတချၢဘၣ်န့ၣ် ပူဖိပူနီၤ, ဘၣ်ဘျီဘျီန့ၣ် တခွဲပံၤတဲာ်, တခွဲမ့ၢ်တဲာ် တခွဲဘိကၢ်, ဒိၣ် တဒိးလၢလံ, ဒိးလၢလံ, ယအီၣ်လၢလံအဖီ, ကတိၤလၢဒီး, အလါန့ၣ် အလါဘီန့ၣ်, ဟဲလီၤ, မ့ၢ်သ့ၣ်ညါ ကအီၣ်မ့ၤအါန့ၣ်, ဖီထီဒူၣ်လီၤ, ဖဲယဖိတခိၣ်န့ၣ် အဖီထီဒူၣ်ဘၣ်. မ့ၢ်မ့ၢ်ဒ်မ့ၢ်, မ့ၢ်မ့ၢ်, အိၣ်ဘၣ်မး က့ၤဘၢန့ၣ်ဘၣ်, အိၣ်တပၢၢ်လၢ ယတမ့ၢ်အီၣ်သးအံၤဧါ, ဘၣ်ယၤတၢ်တထံၣ်သ့ၣ်, မ့ၢ်တပူၤဝဲလၢလီၤယီၤ, လီၤခုၣ်ချ့မး, ခုၣ်တုၤလီၤ, မ့ၢ်ခါ ဟုသးခါန့ၣ် အီၣ်သီသီဝံၤဘၣ်နီၤ ယံာ်ယံာ်ဝံၤဒီး, ဘၣ်ဖုဝဲပအီၣ်မ့ၤန့ၣ်အံၤထံလီၤမး, ဘၣ်နီၤ, အလိၣ်လံလီၤဘဲဝဲ အီၣ်မ့ၤလၢခံလီၤခွါလံ, အီၣ်တက့ၢ်, ကဘၣ်ခုၣ်လီၤ, အီၣ်မ့ၤ, မုၢ်နီၢ်နီၢ်ကဘၣ်ဝဲပၢ် မၤလီၤသးဝဲကၠီဖိ ယအီၣ်မ့ၤဒ်, အီၣ်မ့ၤအါ အီၣ်မ့ၤအါ, လီၤသးဝဲယမံၤလၢခံ, နဘၣ်နနီၣ်ဘၣ်, မကွံဒ့နိက့ၢ်အဝဲန့ၣ်, ဖးက့, တလဲ, ဖးကျဲ, ဖးကျဲယိၤ မ့ၢ်လီၤဒ်, မ့ၢ်, လၢယယါဘျၢန့ၣ် လၢယယါဝဲလဲၣ်, မ့ၢ်လီၤခွါ, မၤမ့ၢ်ဧါ, မၤမ့ၢ်နၤ, မ့ၢ်မ့ၢ်ကတၢ်ဟံၣ် ပှၤပူဖိပူဖိနီၤ, ဟဲကၠီ, မ့ၢ်ဒီးအသီတကပၤလံ, ဖီခံကပၤ, ဖီခံကပၤန့ၣ် ပှၤအီၣ်ဝံၤတဘီန့ၣ်, ဘီမ့ၢ်, မၤန့ၣ်ဒ်မူ, အီၣ်ဝဲ, အကိ, အီၣ်လၢလီၤခုၣ်ပၤ, ပှၤလီၤဘဲဒၣ်သ့ၣ်ဘၣ်အီၣ်မ့ၤလၢလီၤခုၣ်ကဲးဘၣ် အကိအီၣ်ဒၣ်အယၤ, လၢဒ်တပၤလဲၣ်, ဒ်မူဘျီန့ၣ်အီၤ, တကါ, အဝဲမူတိၢ် ဟး မူတိၢ်ခါထံဆးမးနီၤ, မူတိၢ်ဟး, ဘီမး နမူ, လီၤညါ, ဘၣ်ဒီး, မညါလံဒၣ်, မၤတုၤမ့ၢ်ဒီးဘျီညါ, ညါခိၣ်ဒံန့ၣ်, ခိၣ်ဒံန့ၣ်, လၢပှၢ်လၢ မ့ၢ်န့ၣ်လီၤ, မ့ၢ်တၢ်မ့ၢ်ဒၣ်, အီၣ်စါလၢကိၢ်ယဲၢ်ဘၣ် အချံဝဲဒၣ်ဒ်, မ့ၢ်ယၤ, လၢခါကိၢ်တလၢလီၤ, အီၣ်ချံလၢအီၣ်လၢကိၢ်ဒံဖု, ဝဲ, ကဘီခီဒီးဖးယံာ်ဒီး ဘၣ်, ဘုဘိၣ်ဒီး, အီၣ်မ့ၤတကိၢ်ဘၣ်မ့ၤအီၣ်ဝံၣ်မးဒီး ပှၤထံၣ်အကိၢ်ယဲၢ်ဒဲး နအံၤထံဖျါဒီး, အီၣ်မ့ၤန့ၣ် ပှၤတအိၣ်နီတဂၤလီၤဝဲဒၣ်, မ့ၢ်တအိၣ်ဝံၣ်မး, ပှၤတကံၢ်လီၤမး တပ့ၢ်ဘၣ်လဲၣ် ခီၣ်ဆါ ဝဲဒၣ်, ယၤပူၣ်ဘိဖိနီၤ, လၢတကပၤလံ, လၢတကပၤလံ, တကပၤလံ, တၢ်ကလံၤဟဲက့ၤပိာ်ခံဂၤန့ၣ်မး, လၢဆ့ၣ်နီၤတသ့ဘၣ်ယၤယီၤ, တၢ်လၢနဟူအဒိၣ်ညိနၤမးနဆ့ၣ်နီၤတအါယၤဘၣ်, အဲၣ်အီၤလၢအတကၠီၤလၢမး, အိၣ်လၢနီၢ်တၢ်ဘီၣ်လၢခိၣ်ကိၣ်လၢလၢန့ၣ် မ့ၢ်တဲလဲၣ်န့ၣ်, ပနၢ်နၢၤအိၣ်တၢ်လီၢ်ခံ, ပနၢ်နၢၤအိၣ်တၢ်လီၢ်ခံတဲဒၣ်, အမ့ၢ်ဝံၣ်မး, လၢတကပၤအိၣ်တစဲးလီၤအံၤ, တစဲးလီၤ, လၢတကပၤလံနီၤ, ပှၤပူၣ်ဘိဖိနီၤ အီၣ်မ့ၤဘၣ်တကိး အါဂၤအံၤအီၣ်ဝံၣ်မး, ဝဲ လၢပှၤဒ်လၢာ်လံဒ်ဘၣ်ဒံးဘၣ်လဲၣ်, ကမူၣ်တကးဖိ, ဝဲပှၤမူၣ်တကးဖိဆံးဆံး, ပှၤဒ်လၢာ်လံဒ်ဘၣ်ဒံးဘၣ် ပှၤညါကိၣ်လဲၤလိာ်လီၤ, တဟါညါ အီၣ်မ့ၤလၢပှဲၤကပၤလဲၣ်, တကပၤတကဝါ, တကပၤတကဝါနီၤ, ဘူးကလၢခံကပၤနီၤ, ပူၣ်ဘိဖိနီၤ ကလၢ လၢတစဲးနီၤ ပူၣ်ဘိဖိနီၤ ပှၤအီၣ်မ့ၤဝံၣ်အမး ပှၤဖီတၢ်ဝံၣ်အတဲတဘၣ်မးနီၤ ပူၣ်ဘိဖိနီၤ, အံၤနီၤ ပုၢ်ဖိဝဲနီၤ အီၣ်မ့ၤအီထံဝံၤလံ ပှၤယမံၤပှၢ်အီထီၣ်လီၢ်ခံ ယမၤကဘၢဘၢနီၤ ပုၢ်ဖိဝဲနီၤ. ကွၢ်ဆ့ကၤနုၢ်ချံဆၢထီၣ်လံ. အပျံၤကတဲာ်. နတၢ်ဘၣ်ဘဲလီၤဆ့ကၤနုၢ်ချံယၤ. အပျံၤကတဲာ်. အီၣ်မ့ၤဝံၣ်မး တၢ်တဟါညါ အီၣ်မ့ၤဒီးတမူတကိးဒီးပုၢ်တဝဲၢ်နီၤ အီၣ်မ့ၤဝံၣ်မး အီၣ်မ့ၤတမူတပၢ်ဝံၣ်မး. အံၤနီၤ ပုၢ်ဖိဝဲနီၤ အီၣ်မ့ၤအီထံဝံၤလံ ပှၤဒ့မုၢ်ဟဲထီၣ်လီၤ ဘၣ်ဟဲထီၣ်ဖးယံာ်ကဲက့ၤနီၤ အံၤတၢ်ခံးအံၤဒံးနီၤ ပုၢ်ဖိဝဲနီၤ. ပုၢ်ဖိနီၤ ကမၤကတၢၢ်တၢ်အိၣ်မူကၢ်အံၤနီၤ ပုၢ်ဖိဝဲၢ်ဖိမုၢ်အဖါတံၢ် လဲၤကွၢ်ယတၢ်အိၣ်မူန့ၣ် အီၣ်ဆူၣ်အီၣ်ချ့ မၤစံးဝဲယတီၢ်ထီနီၤ ကဲသ့ခိၣ်သ့နၢ် ကဲတရူးသရၣ်ကိးဂၤဒဲးနီၤ. တၢ်ဘျုးဖးဒိၣ်ကိးဂၤဒဲး တၢ်ဘျုးဖးဒိၣ်နီၤ bye bye. Bye bye. Bye bye လၢယအီၣ်တဝံၤဒံးဘၣ်ယဲဒုး. ထံဆါယၤ ထံဆါယၤ. ယၤရၤဒံး. အီၣ်ဘၢဘၢနီၤ.